မဆါ August လါထီၣ် 26 သီ တၢ်ကစီၣ်, တၢ်ကစီၣ်အဆိကတၢၢ် ရခၢၣ်ကီၢ်စဲၣ် သံတွဲကီၢ်ဆၣ် August လါထီၣ် 25 သီအနံၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢမၤရှ့လ့ထံသုးတၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး သဘျုးကၠဲ ထံကဘီအိၣ်တၢ်လီၢ်ကဝီၤန့ၣ် AA ပှၤသုးဖိသ့ၣ်တဖၣ် ခးဝဲလၢ ရှီဒၣ်ဒီအဃိ ပှၤတီၢ်တၢ်ဖိတၢ်လံၤကဘီတစိၤဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မၤရှ့လ့ထံသုးတၢ်လီၢ်ကဝီၤ AA ပှၤသုးဖိဒုးဝဲဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤအသုးရ့ၣ်ခိၣ် သုးခိၣ်ဖၠိမးမး အဝဲထီၣ်ဝဲဒၣ် DSA နီၣ်ဂံၢ် 46 သုးခိၣ်တဂၤဒီး အဝဲသံကွံာ်ဒီးအပှၤသုးဖိဘၣ်ဒိဘၣ်ထံးအသံအိၣ်အါမးန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ်, တနီသရံၣ်ကီၢ်ဆၣ် အက့ၣ်အသဝီ သုးမီၤစိရိၤအသုး ခမရ 557 သုးရ့ၣ်အသုးတၢ်လီၢ်ကဝီၤန့ၣ် August လါထီၣ် 24 သီ အိၣ်ခီ 8 နၣ်ရံၣ် မံးနံး 30 ဆၢကတီၢ် PDF ပာ်ဖှိၣ်အပှၤသုးဖိသ့ၣ်တဖၣ်ဝၤနုာ်ဒုးဝဲတၢ်ဒုးတံာ်တာ် 15 မံးနံးဝံၤဒီး သုးမီၤစိရိၤပှၤသုးဖိတခီပၤအသုးအလီၢ်လၤအိၣ်တဂၤဒီး ပှၤသုးဖိသုးခိၣ်ယီၤဒိၣ်တဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးဝံၤအလီၢ်ခံ ဂီၤခီ 9 နၣ်ရံၣ် ဒီးတုၤလၢဟါခီ 3 နၣ်ရံၣ် မံးနံး 30 ဆၢကတီၢ် တနီသရံၣ်ဝ့ၤဝၤနုာ်တိၤ သုးမီၤစိရိၤပှၤသုးဖိ သုးကွၢ်သုးဒီတၢ်တၢ်လီၢ်ကဝီၤဒီး ဗိုလ်ချုပ်ကျေးရွာအမုၢ်ဟဲထီၣ်ကစၢၢ်ဖီခိၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ်ဒုးဝဲလၢအသီတဝီဒီး သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးယဲၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီန့ၣ် မြစ်ကရ့ၣ် PDF ပာ်ဖှိၣ်သုးကျိၤ 1 သုးကျိၤ 2 အပှၤသုးဖိသ့ၣ်တဖၣ်ဒုးဝဲဒီး သုးကျိၤ 1 အပှၤသုးဖိသ့ၣ်တဖၣ်န့ၣ်မ့ၢ်ဝဲဒၣ် တနီသရံၣ် ပကဖ zone 1 အပှၤသုးဖိ zone 2 အပှၤသုးဖိ မြစ်ကရ့ၣ်သုးရ့ၣ် 2 သုးကျိၤ 1 အပှၤသုးဖိ မ့ၢ် ပကဖ အပှၤသုးဖိပာ်ဖှိၣ်သုးကျိၤတကျိၤဒီး သုးကျိၤ 2 အပှၤသုးဖိသ့ၣ်တဖၣ်မ့ၢ်ဝဲဒၣ် တနီသရံၣ် ပကဖ zone 3 အပှၤသုးဖိ zone 4 အပှၤသုးဖိ zone 5 အပှၤသုးဖိ zone 6 အပှၤသုးဖိ မြစ်ကရ့ၣ်သုးရ့ၣ် 2 သုးကျိၤ 2 အပှၤသုးဖိ ကျွန်းစု ပကဖ အပှၤသုးဖိ ကီၢ်ဒိၣ် ပကဖ ဘံၣ်ဘၢအပှၤသုးဖိဒီး drone ပှၤသုးဖိပာ်ဖှိၣ်သုးကျိၤသ့ၣ်တဖၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် သဘ့ကၠ့ၣ်အဝ့ၢ်န့ၣ် August လါထီၣ် 25 သီအနံၤ PDF သုးရ့ၣ်အပှၤသုးဖိဒီး ပကဖ အပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၣ်လံန့ၣ်ပသ့ၣ်ညါဘၣ်န့ၣ်လီၤ. August လါထီၣ် 19 သီအနံၤ မၤန့ၢ်ဝဲဝ့ၢ်ဒီး သုးမီၤစိရိၤပှၤသုးဖိသ့ၣ်တဖၣ် က့ၤဂုာ်ကွံာ်အသးလၢ ဝ့ၢ်အခိၣ်ထီၣ်ဃိာ်တၢ်လုၢ်ခိၣ်အဖီခိၣ်အဃိ အဝဲသ့ၣ်က့ၤဒုးဝဲဒီး August လါထီၣ် 25 သီအနံၤ တၢ်လုၢ်ခိၣ်အဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ်ဒီး ဝ့ၢ်ဒီတဖျၢၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲခဲလၢာ်ခဲဆ့ပသ့ၣ်ညါဘၣ်န့ၣ်လီၤ. သဘ့ကၠ့ၣ်အဝ့ၢ် ဘၣ်တၢ်ဒုးအဆၢကတီၢ်န့ၣ် မၤန့ၢ်ဝဲလၢသုးမီၤစိရိၤပှၤသုးဖိအကျိအကလုာ်ကလုာ် 63 ခိၣ်, မီၣ်တၢ်အကျိယဲၢ်ခိၣ်, ကျိချံအကလုာ်ကလုာ် 186,669 ဖျၢၣ်, RPG-7 ဒြိၣ်အမ့ၣ်ပိၢ် 36 ဖျၢၣ်, RPG-7 ဘျါအ့ၣ် 31 ကုလး, 60 မမ ပီၢ်အထီ မီၣ်တၢ်မ့ၣ်ပိၢ် 31 ဖျၢၣ်, 60 မမ ပီၢ်အဖု မီၣ်တၢ်မ့ၣ်ပိၢ် 11 ဖျၢၣ်, jammer အစဲးသၢဖျၢၣ်, ပှၤဆဲးကျိးဒၣ်စဲးတဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တကးဒံးဘၣ် စ့ၢ်ကီးကီၢ်ဆၣ် သဘ့ကၠ့ၣ်ကီၢ်ဆၣ်, မူကိၣ်ကီၢ်ဆၣ်, ကီၢ်ဆၣ်သၢဘ့ၣ်အကိးညါပူၤ ကီၢ်ရ့ၣ် ဘၣ်မူဘၣ်ဒါအပၢတၢ် သုးခိၣ်ဒိၣ်ခိၣ်ခံ စိမ့သူၣ်န့ၣ် PDF ပာ်ဖှိၣ်ပှၤသုးဖိသ့ၣ်တဖၣ် တၢ်ဒုးတီၢ်ပူၤဖီၣ်န့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီန့ၣ် ပြင်ဦးလွင်ကီၢ်ရ့ၣ် သုးရ့ၣ် 1 ပှၤသုးဖိ, သုးရ့ၣ် 2 အပှၤသုးဖိ, သုးရ့ၣ် 509 အပှၤသုးဖိ, သုးရ့ၣ် 510 အပှၤသုးဖိ, သုးရ့ၣ် 512 အပှၤသုးဖိ, မါဒလ့ကီၢ်ရ့ၣ် သုးရ့ၣ် 5 အပှၤသုးဖိ, မါဒလ့ drone အပှၤသုးဖိ, သဘ့ကၠ့ၣ် ပကဖ နီၣ်ဂံၢ် 1 ရွှေဘို drone အပှၤသုးဖိ, ကီၢ်ဘလူးကီၢ်ရ့ၣ် ပကဖ အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲဒီး သဘ့ကၠ့ၣ်တၢ်ဒုးတီၢ်ပူၤ သုးမီၤစိရိၤအ jet fighter ကဘီယူၤဟဲတ့ၢ်လီၤမ့ၣ်ပိၢ်အပျဲၢ် 70, ဝၣ်ထၢၣ်ကဘီယူၤဟဲတ့ၢ်လီၤမ့ၣ်ပိၢ် 150, Mi-35 ကဘီယူၤခံစိၤဟဲခးစဲးလီၤတၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ PDF ပာ်ဖှိၣ်အပှၤသုးဖိလီၤတၢ်ဒုးလွံၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ခၣ်ဒံကီၢ်ရ့ၣ် ဟီၣ်မလ့ကီၢ်ဆၣ် ရွှေပြည်အေးအထးခီ လါမ့ၤအသဝီ ကဘီသန့တၢ်လီၢ်ကဝီၤတခီပၤ August လါထီၣ် 21 သီအနံၤ ဆ့န့ၣ်ထံကျိအတၢ ဟီၣ်မလ့အဝ့ၢ်ဖီခိၣ် သုးမီၤစိရိၤပှၤသုးဖိ သုးရ့ၣ် ခမရ 309 အပှၤသုးဖိ SNA အပှၤသုးဖိ အတၢ်မဲာ်ချံပာ်ဖှိၣ်လီၤအသးအပှၤသုးဖိအဂၤ 100 လၢအဘျဲၣ် ဟဲဒိးဝဲဒၣ် flag ခိၣ်တစိဒီး သုး ကဘီခံစိ အပှၤသုးဖိအသုးကျိၤဟဲဝဲနုာ်အဃိ တၢ်ဒုးကဲထီၣ်အိၣ်ပသ့ၣ်ညါဘၣ်န့ၣ်လီၤ. August လါထီၣ် 24 သီအနံၤ လါမ့ၤအသဝီအိၣ် သုးမီၤစိရိၤ အခမရ 309 အပှၤသုးဖိ SNA သုးက့ 753 891 အပှၤသုးဖိသ့ၣ်တဖၣ်ဒီး အတၢ်မဲာ်ချံအဂၤ 100 ဒီး တံၣ်လါအသဝီတခီပၤ ဘၣ်တၢ်ဟဲဆှၢထီၣ်လၢကဘီသုးမီၤစိရိၤပှၤသုးဖိအဂၤ 70 ပာ်ဖှိၣ်လိာ်အသးအိၣ်တၢ်လီၢ်ကဝီၤန့ၣ် ခဒံကီၢ်ရ့ၣ်သုးရ့ၣ်ခံပှၤသုးဖိအရ့ဒိၣ်ဂဲၤဃု သုးရ့ၣ်ခံအပှၤသုးဖိ သုးရ့ၣ်ဃိးအပှၤသုးဖိ မီၣ်လၢကီၢ်ရ့ၣ်သုးရ့ၣ်သၢအပှၤသုးဖိ လီၢ်ကဝီၤ ပကဖ အပှၤသုးဖိသ့ၣ်တဖၣ်ပာ်ဖှိၣ်လိာ်အသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီသုးမီၤစိရိၤပှၤသုးဖိတခီပၤ ခမရ 309 ဘၣ်ကးဖံဖၠိအီၤဒီး ဘၣ်ကးစိယၤပၤန့ၣ် အဝဲသ့ၣ်အိၣ်ဝဲလၢတံၣ်လီၤအသဝီတခီပၤဒီး ဂဲၤကျဲၤဝဲဒီး တၢ်ဒုးတီၢ်ပူၤန့ၣ် သုးမီၤစိရိၤအသုး MI2 ဟဲတ့ၢ်လီၤမ့ၣ်ပိၢ်ခံဝီ တ့ၢ်လီၤဝဲမ့ၣ်ပိၢ်အဖျၢၣ် 30 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီသုးမီၤစိရိၤပှၤသုးဖိသံကွံာ်အဂၤ 10 ဘၣ်ဒိဘၣ်ထံး 11 ဂၤဒီး SNA ပှၤသုးဖိယဲၢ်ဂၤဘၣ်တၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. သုးမီၤစိရိၤပှၤသုးဖိန့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲဒၣ် ကျိအဆံးအခိၣ် 10, ကျိချံအကလုာ်ကလုာ် 1184 ဖျၢၣ်, မ့ၣ်ပိၢ်ဃုဖျၢၣ်, ကျိချံဒၢ 21 ခါအိၣ်ပသ့ၣ်ညါဘၣ်န့ၣ်လီၤ. PDF ပာ်ဖှိၣ်ပှၤသုးဖိတခီပၤလီၤတၢ်ဒုးခံဂၤန့ၣ်လီၤ. တၢ်ဒုးအဃိ သုးမီၤစိရိၤပှၤသုးဖိသ့ၣ်တဖၣ် ခးဝ့ၤဝီၤတၢ်ဒီး လီၢ်ကဝီၤဝါအီၣ်တၢ်ဖိသံကွံာ်တဂၤ ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. August လါထီၣ် 22 သီအနံၤ ဟီမလ့ကီၢ်ဆၣ် ဆးကယါအသဝီတခီပၤ သုးမီၤစိရိၤပှၤသုးဖိဒီး SNA အပှၤသုးဖိ ကသဲအပှၤသုးဖိသ့ၣ်တဖၣ် ပာ်ဖှိၣ်လိာ်အသး အပှၤသုးဖိအဂၤ 50 အသုးကျိၤဟဲထီၣ်အဃိ ခဒံကီၢ်ရ့ၣ် သုးရ့ၣ်တၢအပှၤသုးဖိ သုးရ့ၣ်သၢအပှၤသုးဖိ အရ့ဒိၣ်ဂဲၤဃု သုးရ့ၣ်ဃိးအပှၤသုးဖိ သုးရ့ၣ်ခွံပှၤသုးဖိသ့ၣ်တဖၣ်ဒုးဝဲဒီး သုးမီၤစိရိၤပှၤသုးဖိတခီပၤသံကွံာ်ယဲၢ်ဂၤ ဘၣ်ဒိဘၣ်ထံးအဂၤ 10 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ PDF ပှၤသုးဖိတဂၤန့ၣ် ဘၣ်ဒိဒီး သုးမီၤစိရိၤပှၤသုးဖိအတၢ်ဖီၣ်န့ၢ်အီၤ အတၢ်ဒီၣ်ဝံၤအကီၢ်အတၢ်မၤသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ဆၣ်လ့ကၠံ အဝ့ၢ်မြို့မပလဲတၢ်လီၢ်ကဝီၤ ပလဲဝ့ၢ်ကိၣ်န့ၣ် August လါထီၣ် 25 သီ ဟါခီ 4 နၣ်ရံၣ်ဆၢကတီၢ် ဟဲစိာ်ဝဲဒၣ် G3 အကျိတခိၣ် ကျိချံ 15 ဖျၢၣ် ဟဲဝဲနုာ်တၢ်ကပီၤလၢ ယဲၢ်မးပ့ၢ်ကီၢ်ရ့ၣ် သုးရ့ၣ် 28 အပှၤသုးဖိအဃိ ဘၣ်တၢ်မၤစၢၤအီၤစ့ၢ်ကီးလီၤ 50 အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် August လါထီၣ် 25 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ်ဃိးဂၤ ဝဲနုာ်တၢ်ကပီၤအဂၤ 10 ဘၣ်တၢ်ဖီၣ်န့ၢ်အီၤအကဲ 33 ဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.